ဒီပုၢ်ဒီဝဲၢ်သ့ၣ် ခီလီၤဆီခီၣ်, ပတ့အီၤ ခီနီထံ, ချီဆိ, ချီဆိထီၣ်ယဲဝံၤဘျီန့ၣ်န့ၣ် ပထိဝံၤအထံ, ဘၣ်သ့ဝံၤဒီးတဝီ, ဘၣ်တမၤဒီးချီဒီးတဝီနီၤ, မ့ၢ်တမၤယၤန့ၣ် အနၢနီၤ, အဃိန့ၣ် ဘၣ်သ့ၣ်သ့ၣ်သ့ၣ်ညါ, ပမၤအီၣ်ခီနီထံ, ခီနီထံကလၤ, ဘၣ်ပ့ၤန့ၣ်ခီနီထံလီၤ, အမ့ၢ်ဝံၤန့ၣ် ဆီခီၣ်ခါယကသိးအီၤတခါ ဒီးယကမၤခီနီထံတနီၤ, လၢတဂၤဟီဒ်န့ၣ် ပအံဘၢ, မ့ၢ်အမဲရကၤဖီဘိၣ်ပအံဘၢ, ပအံဘၢ, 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 တၢ်ဟဲန့ၣ်ဘိၣ်ထီၣ်ဝံၤလံ တၢ်ခါဟီဒ်မတၤလၢမတၤလဲၣ် ပၢ်တဃီဘၣ်, တခီယိယိဖိလၢတၢ်မၤနၢၤဖီတၢၢ်လီၤ, ကဲ, ကလဲၤဝဲတဆီတဆီ, လၢခီမုၢ်ဂၤနိရံ, မုၢ်ဂၤနိရံဝဲ အဝဲကမၤခီနီထံမး, လၢ အမၤဃးတကွံဒုၣ်လဲၣ်လံ, လၢတကွံဒုၣ်တကွံကလၤလဲၣ်လိၤ, ကလၤဟး, လၢတကွံဒုၣ်နီၤ, မုၢ်ဂၤနိရံကတ့တခီနီ, ခီနီ ခီနီ မတၤအခိၣ်နူာ် မတၤအခိၣ်နူာ် တဲဝဲဒၣ်, တၢ်တဘူန့ၣ်တထံၣ်အီၤ, နၤတဂၤဟီ, ပာ်နၤအံသၣ်ဖဲထီၣ်တဘူညါဒီး လၢယိၤခီအီၣ်ဃုာ်အီၣ်ဆီၣ်ခီ, ဆီၣ်ခီ ဆီၣ်ခီ, ตอนนี้นะครับ นี่ครับ ทำขนมจีนกินนะครับ ကမၤအီၣ်ခီနီမးနီၤ, ကတ့အီၣ်ခီနီ ဆီၣ်ခီၣ်, ทำขนมจีนน้ำยากับตีนไก่นะครับ แหม ลองดูว่ามันจะเป็นยังไงบ้าง ตอนนี้ก็ต้มนิดนึง แล้วก็จะเทน้ำออก แล้วก็จะมาต้มอีกรอบนึงครับ โอเค เพื่อที่จะล้างคาวมัน นี่ก็ข้าวต้มมัดนะครับ ข้าวต้มมัด ငပျီထိၣ် ငပျီထိၣ် ငပျီထိၣ်ဘၣ်, အံဘၢ ပအံဘၢ ပအံဘၢ, ယစလီကၠိဝဲလဲၣ်, မုၢ်ဂၤနိရံကမၤခီနီလီၤ, ဝဲဝဲတ့ခီနီဆဲးနီၤ တဲဝဲသးမ့ၢ်က့ၤအိၣ်ယိၤကီၢ်န့ၣ်, သးကတ့ဆါလၢခီနီတဲ, ဟဲလၢကီၢ်ချၢက့ၤဆါခီနီထွံၣ်သံ, အကီၢ်ချၢက့ၤတ့ဆါခီနီဒီး, ကိးဝဲနီၣ်ဂံၢ်တၢတၢတဂၤယံၢ်လီၤသးနီၤ, ဝဲ လၢစကဲမူတဲပှၤကီၢ်ချၢက့ၤလီၤဟးဘၣ်လဲၣ်, တဲကျၢၤက့ၤ, မၤပှၤကီၢ်ချၢက့ၤလီၤဒီး ပာ်ဝဲကိးဂၤဒဲး မုၢ်လံၤမုၢ်ပှၢ် ဖိသၣ်ခွါ မုၣ်ကနီၤမနုၤက့ၤလီၤ ယၤဝဲမၤဝဲခဲ, ကီၢ်ချၢစံးတၢ်ဒ်ပာ်ဝဲခဲ, ဝဲ မတၤစဲးကဲခိၣ်ဒီး, ဝါ, တကဲကဘၣ်လၢပၢ်ဧၢ, အီၣ်တလိၤအီၣ်ကၠီဘၣ်, လဲၤလၢပၢ်, တ့အီၣ်ခီနီတၢ်ခဲတဂၤ, ခီနီ, မုၢ်ဂၤနိရံ, ခီနီ အဘျဲးအိၣ်လၢတၢ်ဖီခိၣ်မး အဖီလာ်န့ၣ် ဆံးဆး, လဲၤလၢဖဲ, တၢ်ရ့ကျိး, အဖီလာ်န့ၣ် ကနၤကျါ, ကနၤကျါ, တဂၤဘိၣ်ပယံဘၢခီကနၣ်က့ၤလၢပှၤတဲပူဃီ, ယထိဝဲထံလံနီၤ ထိဝဲထံ တၢ်ခါအံၤယသ့ဝံၤတဝီလၢဒီး vinegar ဟိမတၤဟိ, တၢ်ချီဒီးတဝီကဒီး ချီဒီးတဝီဒီး ဝဲဒၣ်အီၣ်သ့လီၤ သိးအီၤ, စးထီၣ်သိးထီၣ်ဝဲဒီးအီၣ်သ့လီၤ. လၢဟံးဒီပုၢ်ဝဲၢ်သ့ၣ် ခီနီထံ, ခီနီထံ ခီနီထံ, ဟးန့ၢ်လီၤဝဲအံၤ, မုၢ်နံၤ, ဒီးတကွံဒုၣ်, ပ့ၢ်န့ၣ်လၢမတၤလၢတဲမကၢၤ, တကွံဒုၣ်, တကွံဒုၣ်လၢမတၤလဲၣ်, ဖိမုၣ်တကဲး, ဝံၤပိာ်ပိာ်လီၤနီၤ ခီနီထံကလၤလံ ကၠိဖိဒီးပကအီၣ်လီၤ, လၢခီန့ၣ်ယဲဒၣ်ယကတိၢ်လီၤတၢ်, ကီၢ်ဆံၣ်သၣ်, တိၢ်လီၤကီၢ်ဆံၣ်သၣ်ဒ်, သိးဝဲဆီခီၣ်, ဆီခီၣ်ကလၤလဲၤလိာ်ဝဲ, ဒီးလၢဟံးန့ၢ်သ့, လၢဟံးန့ၢ်သ့လီၤ, ခီဆီခီၣ်ဒီပုၢ်ဝဲၢ်သ့ၣ် ခီနီထံဆီခီၣ်, ခီနီထံဒီးဆီခီၣ် ခီနီထံဒီးဆီခီၣ်, ကလၤလံ, bro, bro, what's wrong bro ကဲဝဲ, ရှဲရှဲလီၤဝဲ, ပြးပြးလီၤယၤ, ပြးပြးလီၤဝဲ ပြးပြးလီၤ, ဝဲဒိလံ, ဆီခီၣ် ဆီခီၣ်, မၤလၢ တၢ်တခါအံၤစှၤလၢ ဝံၣ်ပှၢ်လီၤတနၤ, မ့ၢ်ဃီဝဲဝံၣ်, ဖုလီၤဒီးဖီခဲဒီး ယဲတမှဲ, နနမ့ၢ်, ပနီၢ်နဲၣ်ဆံၣ် မး, နီၢ်နဲၣ်ဆံၣ်, ထဲမ့ၢ်ကိးဆံၣ်ဆံၣ်လဲၣ်, ထံၣ်ဘၣ်ကိးဆံၣ်ဘၣ်, မၤလၢမနီၢ်တဲဖျၢၣ်, နီၢ်ကျဲတၢ်ဘၣ်နီၢ်မူဘၣ် ကဲ ယကပ့ၤနီၣ်ပနီၣ်တဲသးနီၤ ဒီပုၢ်ဝဲၢ်နီၤ, ဒီးယကမၤလၢနနၤပ့ၤလီၤဝံၤ, ခဲ, ဒီပုၢ်ဝဲၢ်သ့ၣ်ညါတဒွးလီၤ, ဝဲခီနီလီၤ, ဝဲခီနီလီၤ, ခီနီ ခီနီ ခီနီ, ဘၣ်ယဖိမုၣ်ဆံးလီၤ, Stop trying to explain. ခီနီ ခီနီ ခီနီ, အီၣ်လီၤနီၤ ပကအီၣ်ခီနီလီၤ. လီၤဃးသုပၢ်ညါက့ၤအီၤ, တဲဝဲဒၣ်ရဲသုလီၤဃးသုပၢ်ညါ, ပကအီၣ်ခီနီလီၤ, ကဲ ဒီပုၢ်ဝဲၢ်သ့ၣ် ပကဒွးလီၤနီၤသ့ၣ်ညါဒီး, အါလၢကံလီၤ အါလၢကံလီၤ, ပၢ်ဝဲ, ဝဲဒ်လဲၣ် မ့ၢ်လၢကံလီၤ, မၤလၢစံကဲး ကဲဝဲစံကဲး စံကဲး, အါခီနီဒီပုၢ်ဝဲၢ်သ့ၣ်, like, နမ်ပရာ, ထီၣ်သး, လၢလီၤန့ၣ် နီတဘၣ်, ပာ်တဝဲ, အီၣ်မ့ၤဒီး အီၣ်ခီနီတစုလီၤ. တၢ်လၢ chili pepper, chili pepper. ဒီးမ့ၢ်တမိၣ်သးအီၣ်န့ၣ်တဲဟီ, အအံၤထးခိၣ်ကၠူၣ်ဒီးက့ၤသံးဒီး, ပမၤဝဲလဲၣ်နၤ, ဖဲတၢ်ကါမၤရံ, အီၣ်ဒီးဝံၣ်ဘၣ်ဖုဝဲ, ကဲဝဲ, ကဲဝဲ, ကဲဝဲ. အီၤဒီပုၢ်ဝဲၢ်သ့ၣ် ကွၢ်ဝံၣ်မးတဲနၤ, ဖ့ၣ်ဆူ, ပှၤလၢဖ့ၣ်ဆူ, အဂၤဖံဒုး, ဖံဒုးတၢ်ကကူဘၣ်လီၤ, ဝံၣ်န့ၣ်ဒီး ပှၤတ့လၢ Those are green beans? You want what? Yeah. You want lime? No. More milk? Yeah, one more. တၢ်လၢလၢ စဲကစၢ်အီၤ တၢ်လၢပှၤအီၣ်လၢတၢ်ဒိးလီၤဝဲတခါန့ၣ် ဝံၣ်မးဒီပုၢ်ဝဲၢ်, ဝံၣ်မး, ဝံၣ်မး, ယဘၣ်အိၣ်လီၤဖးဒံး, ယပျိန့ၢ်ယဘၣ်အိၣ်တီတီလီၤနီၤ, ယဘၣ်ဝါမိၢ်ဟဲ, ဒီးဝါ, ဝါ, ဝါ, ဒီးလဲၣ်ကွံာ်, ယအီၣ်ဘၣ်ကီးတၢ်, ဆံကဲမး မၤန့ၢ်ယၤဝံၤလီၤ, မၤန့ၢ်လၢဆံကဲအီၤ တကိးသုကိးတၢ်တၢ်ဒိးတၢ်လၢယအဲၣ်ဒိး မၤကွၢ်မၤန့ၣ် ကိးတၢ်နီတဂၤဘၣ် ခီနီတဂၤအီၣ်အံၤနၤတကိးတၢ်, ကိးလၢကျိၤန့ၣ်, ခီနီတကိးတၢ်, ကဲကိးတၢ်ဝဲ, တကိးတၢ်န့ၣ်, မၤစံကဲ မိၢ်မၤဆီခီၣ်တိၤ, ဆီခီၣ်တိၤအိၣ်ဒံးလဲၣ်, ယအီၣ်လၢစုလီၤ ယအီၣ်လၢစုနီၢ်ကဲသ့ဘၣ်. Hey, where's my frozen food? I think you brought it in. You did? Oh. ဝဲပၢ်ဝဲမ့ၢ်ကးတဂံၢ်ကီးလီၤမး, မ့ၢ်ကးသၢ, ဘၣ်ဆ့ၣ်နီၤဒံး, မ့ၢ်ကးသၢလၢအိၣ်တဂံၢ်ကီးလီၤ, ဖံမ့ၢ်ကး ဖုမ့ၢ်ကး, ဖုမ့ၢ်ကး ဃုဖျၢၣ်န့ၣ်, ဃိးဖျၢၣ်, ခိၣ်နၢ်အဲၣ်ဒိးလီၤခီပှၤဒံး, ယကပာ်လီၤတၢ်ဒိးသ့ ယအီၣ်ဝံၣ်လၢစုလီၤ, လၢကလီၤကလီၤအဲၣ်လီၤ, တဲလီၤကလီၤအဲၣ်လီၤနီၤ, ကလီၤအဲၣ်လီၤ. ဆၢထံဝံၤယၤနီၤ, မ့ၢ်ဒ်ညါတၢ်ဝံၣ်တဝံၣ်ယၤနီၤ, မ့ၢ်ဒ်ညါတၢ်ဝံၣ်တဝံၣ်ယၤ, အီၣ်တကိးလဲၣ်ဒီပုၢ်ဝဲၢ်, ဘၣ်အီၣ်လၢပအံၤဘၢကၠၢ်နီၤ, တဲပျးယၤဖံဒဲး, ဘၣ်အီၣ်ပအံၤဘၢကၠၢ်န့ၣ် တဲပျးဝဲ, ပအံၤဘၢလၢမကီကလီၤဝါပကီ We're still gonna eat the Dopey tooth or something. It's, what's it called? ပအံၤဘၢ, It's like a sticky rice, banana sticky rice thing with the banana inside. မ့ၢ်အီၣ် sticky rice. Yeah. တဲယၤလဲၣ်, What's it called? My dad translated for my grandma. My grandma was like, "Wait, what is that?" He didn't like it, he said. ပှၤစဲးပျၢ်လၢယိၤကီၢ်ရၤတထံၣ်ဧါ, ပှၤစဲးပျၢ်တၢ်လၢ ယတၢ်ဒီးပှၤ, တၢ်အလၢ, ယဲ နီၢ်ကီၢ်ယိၣ်လၢအတၢ်မံၤလၢ, မ့ၢ်လၢအမံၤနီၤ, မၤလီၤခီနီၤပူၣ်ယၤ, အီၣ်ကဲမး, မ့ၢ် အီၣ်ကကိးခီနီဒီးဖိဒီးလံၤ ဝံၣ်မး ဒီပုၢ်ဒီဝဲၢ်သ့ၣ်ဧၢ ဟဲအီၣ်မ့ၢ်အဲၣ်ဒိးအီၣ်န့ၣ် ဟဲအီၣ်သ့လီၤနီၤ. အီၣ်ကကိး ဒီးယတၢ်ဟီဒီး ပဘၣ် ယအီၣ်ဘၣ်ဖိလီၤ. ယဘၣ်အီၣ်နဘျါက့ၤ ယအီၣ်ဘၣ်ဖိလီၤ. ယအီၣ်ဝံၣ်ယၤ ယမၤတၢ်နီၣ် ပှၤနအီၣ်တၢ်သးဖိန့ၣ် မၤထံဝဲဒီး တဘိဝဲမိၢ်ဃဲလီၤညါဒီးနီၤ, မိၢ်အီၣ်မိၢ်တၢ်ဒ်သိးဘျီ, ယမၤဘၣ် တၢ်ခီနီၤ, ခီနီၤဘၣ်အ့ၣ်လၢမိၢ်လၢယတဲ, မုၣ်ကီၢ်မီၢ် မ့ၢ်ဖိသံဒီး ပရီအီၤလၢ Noodles are thicker than the one I can eat. They're thicker than the ones I can eat. နတဲကၠီဒုးအီၣ်ဘၣ်မး, နတဲကၠီဒုးအီၣ်ဘၣ်မး, တကိးအမံၤမး, ဝဲပှၤတပာ်မး နကၠီနတကိး, အမံၤ အမံၤဝဲ, ရမူအခီနီၤခီနီၤဒီးဒူ ခီနီၤဒီးဒူဟဲ, တဘှဲမး ဟဲကီးတဘှဲယၤ, တဘှဲ, ဟဲကီးဒီး, ကိးတဘၣ်ဝဲ, ကိးတဘၣ်ဝဲ, မ့ၢ်အိၣ်လၢ, ကိးတဘၣ်, တမ့ၢ်ဘၣ်, အီၣ်မးတဘၣ်ဘၣ်မၤန့ၣ် ကီးနီၤဒီးဒူ, နအီၣ်တၢ်အံၤဖီခီနီၤတယၤ, အီၣ်စးဝဲ, အီၣ်လၢဟဲ, ဒီးဆီခီသိးတၢ်ဟဲဟဲအီၣ်, အီၣ်ဘဲဝဲ, လၢ, အအ့ၣ်ဒၣ်, တၢ်ယီၤ, ဟးကၢနီတဝံၤအီၣ်, မ့ၢ်တၢ်သုကအီၣ်, သုမ့ၢ်အီၣ်ဘၣ်သုကပာ်လၢပှၤကၠီ, အီၣ်တမ့ၢ်နီၤ, တၢ်မုၢ်ဟါခီနီၤ ခီနီၤဒီးဒူ, လီၤဖးအိၣ်လၢ, လီၤဖးအိၣ်လၢ, ဝဲ, လီၤဖးအိၣ်လၢ, အီၣ်ဘၣ်, အီၣ်မ့ၢ်, လီၤခီမ့ၢ်ယၤတဝဲဘၣ်, နထံၣ်လီၤခီယၤ, အမ့ၢ်လီၤခီဖဲလဲၣ်မ့ၢ်န့ၣ်, လၢယၤ, တကိး, မၤန့ၣ်လီၤခီ, တကိးကဲန့ၣ်တကိး, It's spicy. အီၣ်မ့ၢ်ဝံၤဘၣ်ဒီးအီၣ်ဝဲ, ဒူဝဲသ့ၣ်အီၣ်မ့ၢ်, အီၣ်မ့ၢ်ဒီး လၢဒီဒူၣ်မးပှၤပအီၣ်မ့ၢ်ညီ, တပှဲၤတဘ့ၣ်ဆၢထၢၣ်ဘၣ်ဒီဒူၣ်, တဆ့ၣ်နီၤဘၣ်ပှၤပအီၣ်နီၤ, ပှဲၤမးလၢဆ့ၣ်နီၤ, ပဆၢထၢၣ်လဲၤလဲၤလၢ You're gonna eat the refrigerator. ဝံၤရၣ် ပဝဲမ့ၢ်တၢ်အီၣ်ညီန့ၣ်မ့ၢ်ကိးညီ ခီနီၤတၢ်ဒူၣ်ဒီး အဝဲအီၣ်ဝံၣ်လၢကိးတံၢ် မၤတခွးဒီးဝဲလီၤ, ကဲဖိဒီး, တကိးအီၣ်ခီနီၤအါယၤပၢ်ယၤ, တၢ်ကဒုမၤမၤခီနီၤအသး, တၢ်ကဒုဖီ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 ဝံၤဒီးအီၣ်လဲၣ် ယကွၢ်က့ၤအီၣ်မ့ၤဒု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  အဝံမၤစံၣ်လီၤလၢာ်ဒီးဟဲက့ၤ, တၢ်ညါန့ၣ် ပဖီလၢပတၢ်ဝဲ ပတၢ်ဟး သရၣ်စၢၤသ့ၣ်နၤက့ၤထီၣ်ခဲအံၤလီၤ, သရၣ်စၢၤသ့ၣ်က့ၤခဲအံၤလီၤ, သရၣ်စၢၤသ့ၣ်ဟးလၢအိၣ်ဒီး ယမၤလၢစုလီၤဖဲ, အနၣ်ရံၣ်လီၤ, ပှၤဒီပုၢ်ဝဲၢ်သ့ၣ် တၢ်မိၣ်ဘ့ၣ်ဖးထီလံ, ဒ်ထီဒ်ဂ့ၤလီၤ, ယမ့ၢ်သးဝံၣ်န့ၣ် ဘၣ်မၤသကိးလၢခိၣ်ကး, ယအီၣ်မ့ၤပၢပၢဒီးပှၤမဲလဲၣ်, น้ำปลานิดนึง ถอดตาก่อนนะ บาที่อยู่แล้วก็ โอเค ลองชิม ลองชิม ဘၣ်ဘၣ်မၤမိၢ်တၢ်ယၤ, မၤမိၢ်တၢ်ယၤ, ဘၣ်ဘၣ်မၤယၤ, Okay, the last one free, he said. အတၢ်ဘၣ်အီၣ်ဆီတခီသီဒီလီၤမး, ဝံၤကတကိး, အတၢ်ဝဲဒၣ်ကဲအီၣ်တၢ်ခဲလၢာ်လီၤ, ဒ်သိးဒီးပှၤကညီသိးလီၤ, အီၣ်ဝဲအီၣ် ဒ်သိးပှၤကညီတၢ်အီၣ်လီၤ, ပတဲဟဲလၢကျါလီၤမိၢ်လၢာ်လံ, အီၣ်ဒၣ်လၢဘျီဒဲး, ဟဲတၢ်အီၣ်ဝဲဒၣ်, အီၣ်ဒၣ်ဒ်သိးပှၤကညီတၢ်အီၣ်လီၤ, ဝဲအီၣ်ခဲလၢာ် ပှၤတနီၤအီၣ် ကလီၤဝဲတၢ်အီၣ်လဲၣ်အီၣ်, တအီၣ်ကျီ, ပှၤမဲာ်ညါလၢက့ၤလီၤသဲးတိၤယဲ, အိၣ်ဒီးဘှဲ, လၢပလဲၤမဟါန့ၣ် လၢပလဲၤ, သ့ၣ်ညါလီၤ, အိၣ်ဒီးဘိးဒီဘိးဒီဘိးန့ၣ်မး, ထံအနွံတနွံဒ်ကိးခဲကတနွံ ထံမ့ၢ်လီၤတဲာ်ဒ်ညါအီၤအထိးအီၤလဲၤလီၤ, မ့မ့ၢ်လဲၤမၤမ့ၢ်ညါကိးဒီးဒူၣ်တနီၤ, ဒီးဒူၣ်လၢယကဲဘိန့ၣ် ခံဘိယကၠီဖိဆံးက့ၤမၤအီၤယလဲၤညီ, ယမၤအီၤကဲ, တၢ်ဝံတတဲအီၤဒီးမ့ၢ်ကူ မၤသ့ၣ်ညါယဲ ယနကွၢ်တဲာ်ယဒီး ယမၤအုၣ်ဘၣ်, ယမၤအုၣ်နၢ်အုၣ်ဖဲ, ဘၣ်တဲလီၤ, ယမၤအုၣ်နၢ်အုၣ်ဝံၤကဲတကိး, နၢ်အုၣ်ဧါ, ယမၤသ့တကိးဝဲ, အဝဲက့ၤမၤနၢ်အုၣ်ဒီး, နမ့ၢ်လဲၤမၤဘျါက့ၤအက့ၤန့ၣ်, ဝဲတမၤ, မ့ၢ်လဲၤယၤ, တဲတဘၣ်ဘၣ်, ယၤန့ၣ်, ထံကျိန့ၣ် ထံကျိ, ထံကျိန့ၣ်မ့ၢ်ပှၤလၢ, မ့ၢ်တပၢၤတမုာ်လၢအဖီခိၣ်ဘၣ်, မ့ၢ်တပၢၤဝံၤထံဘၣ်, ထံကျိန့ၣ်, ဒိးန့ၢ်ဒံး, တူၢ်ထါထံကျိဝံၤဒီး, အဒိးဝဲဒ်လဲၣ် ပၢ်အဝဲတစဲးတဲဝဲကမၤညၣ်အုၣ်နီၢ်ကီၢ်န့ၣ် နမၤလီၤပၢ်အံၤ အပၢ်တမၤနပၢ်သူၣ်ယပူၤန့ၣ်အုၣ်လီၤဝဲလဲၣ်. ပှၤမၤညၣ်အုၣ်န့ၣ်မၤယလဲၤခါသကိး, ဒီး, ပဘ့ၣ်ဝဲအ့ၣ်ယၤ, အဘ့ၣ်အ့ၣ်ဝဲ, ဘ့ၣ်ဝဲအ့ၣ်ဘျီယၤ ကသ့ၣ်ကၠီလီၤလၢပထံၣ်လၢအံသၣ်တကဲးမး, ထံၣ်လၢအံသၣ်ကဲးဝဲ ယလိအတၢ်ဖိကျါ, ယလိအဝံၤမး, ဘၣ်မၤ, ဘၣ်မၤကမၢပၢ်အိၣ်တ့ၢ်ယပူၤတခါကတအုၣ်လၢၤဘၣ်. အူဝဲလၢလဲၤပူၤဒုနီၤ, တယဲၢ်ပူၤဒု, ဘၣ်တၢ်ချၢအုၣ်လီၤ, မၤတၢ်ကဆီ, ဘၣ်တၢ်ကဆီ, ဘၣ်တၢ်ကဆီအုၣ်လီၤ, ဘၣ်တၢ်ကဆီ, ဒ်ဖိမါတဲညါမတၤ, မ့ၢ်ယပာ်ဖဲယၤတံၢ်တနၤမး, ယဝဲဒၣ်မ့ၢ်က့ၤအလိၣ်, လိၣ်, လိၣ်ကသီခံသီဝဲဒၣ်, ဘၣ်တူၢ်, ဘၣ်တူၢ်ဝဲ, ဘၣ်တူၢ်, တၢ်ညါဖိလိာ်မ့ၢ်, တၢ်ဝဲတၢ်တအါလၢပၢၢ်လၢပှၤလၢ လိပှၤလိလိလိပှၤဘၣ်ဆူမး, ဘၣ်ဆူလဲၣ်, မ့ၢ်ဝဲ, တၢ်ညါဖိအုၣ်, အအုၣ်ဝံၤမးန့ၣ်, နဘၣ်လိမး, နလိမး နလိဃ့မး နလိဃ့နဆူမး, ဒီးပၢ်ဘၣ်မၤတၢ်န့ၣ်, လိလိဒီးဆူၣ်ဘျဲး, ဆူၣ်ဘျဲးဝံၤဒီးမၤတပဲာ်တပဲာ်ဒီးလိ, လိလိလၢ, နဆူလၢနပာ်ကဲညါဖိအုၣ်န့ၣ် နပာ်လၢမူပူၤ, တမ့ၢ်ဒ်သိးဒီးအုၣ်ဘၣ်နီၤ, တဒီးအုၣ်လၢပပှ့ၤအီၣ်န့ၣ် အန့ၣ်လီၤ, တဒီးန့ၣ်မး, ဆူၣ်ဘျဲးဆူၣ်ဘျဲးဝံၤဒီးလိ လိဝံၤဒီးဆူၣ်ဘျဲးဆူၣ်ဘျဲးဝံၤလိမၤန့ၣ်, တဘျီဝီ ယဲမၤတၢ်န့ၣ်ဒီး, မ့ၢ်တၢ်ထံၣ်ဆူၣ်ဘျဲးဝံၤဒီး, လိဝံၤမးဆူၣ်ဘျဲး, မ့ၢ်ဝံၤဒီးအလိၣ်လၢၤဘၣ် ဖီအီၣ်သ့လီၤ, ဘၣ်လိ, နလိလိနဆူၣ်ဘျဲး နလိထးလီၤဘၣ်လီၤ, ဘၣ်လိဒံး တၢ်ဝဲသ့ၣ်အတၢ်အါသးသ့ဒ်မး, တၢ်သ့, အဝဲသ့ၣ်ကစီၤ, အဝဲသ့ၣ်မၤ, ကဲဒီပုၢ်ဒီဝဲၢ်သ့ၣ်, တၢ်မုၢ်ဂံၢ်ကထီလၢနီၤ, ကွၢ်တကဲဘၣ်, ဝဲဒၣ်နီၤ, ပတၢ်ရဲၣ်တၢ်ကျဲၤတဝံၤတဘၣ် ပအီၣ်တဝံၤတဘၣ် နာ်က့ပကတုၤထဲလီၤနီၤ, ပထံၣ်သးမနုၤခံဘ့ၣ်လီၤ, ယွၤဆိၣ်ဂ့ၤကိးဂၤဒဲး ကဲ ယိၤကံယိၤကီၢ်, bye bye.